လါစဲ အဝဲဒၣ် အိၣ်ဆူၣ်လီၢ်ကီနီၤ အဝဲတမၤယံာ်တၢ်ဆၢပတီၢ်ဘၣ်နီၤ အဝဲကဘၣ်လဲၤတၢ်ဖံးတၢ်မၤဟဲတဲပၠးသုးက့ယဲၢ် ဒီပုၢ်ဝဲၢ်ကီၢ်ပူၤကီၢ်ချၢ ပုၢ်ဝဲၢ်နီၢ်ကၠီတရၣ်သမါ ဖံဖုမုၢ်အဖါတံၢ် ခိၣ်နၢ်နီၤ သူၣ်ဒူသးဒူ သူၣ်ဆူၣ်သးဆူၣ် အဲၣ်လီၤထံကီၢ်ဒီးပှၤကလုာ်ဂီၢ်ဘၣ်န့ၣ်နီၤ အဝဲကဲဒၣ်ဒီး ယထံၣ်ဝဲဒၣ်လၢ တၢ်ကစီၣ်သုးက့ယဲၢ်ဟးထီၣ်နီၤ မ့ၢ်ပှၤတဲလီၤအိၣ်လံဧါတအိၣ်လံဧါဒီး ယတထံၣ်ဒံးဘၣ်နီၤ အဝဲဒၣ် တမ့ၢ်လၢယသ့ယဘၣ် ယလဲၣ်ယဒူဒုတမ့ၢ်ဘၣ်နီၤ ယကဟဲပာ်ဖျါကမျၢၢ်မးနီၤ တမ့ၢ်လၢယသ့လံာ်သ့လဲၢ်တမ့ၢ်ဘၣ်နီၤ အဝဲယမ့ၢ်လၢသ့ၣ်ညါလၢယဒူကမျၢၢ် ပုၢ်ဝဲၢ်ဖိ ပုၢ်ဝဲၢ်နီၢ်ကၠီတရၣ်သမါ ဖံဖုမုၢ်အဖါတံၢ်လၢ အိၣ်ထံဂၤကီၢ်ဂၤကဲပှၤကညီခဲလၢာ်ခဲဆ့နီၤ တိုင်းရင်းသားခဲလၢာ်ဒ်သိးကသ့ၣ်ညါလၢသုးက့ယဲၢ်တၢ်ကစီၣ် ယတတဲဘၣ်ဘၣ်ဖးယံာ်လံနီၤ ဘၣ်ဆၣ်လၢတၢ်ဒုးတၢ်ယၤအဂ့ၢ်အကျိၤနီၤ ဖဲယသ့တပျးတပျး ပကမျၢၢ်သ့ၣ်အိၣ်ဒီးသ့လံာ်အိၣ်တသ့လံာ်အိၣ်မ့ၢ်ဧါနီၤ လၢတသ့လံာ်ဘၣ်ဂီၢ်လၢ မ့ၢ်သ့လံာ်ဂ့ၢ်ဘၣ်ဒီး မ့ၢ်သ့လံာ်လၢသ့လံာ်တဖၣ်ဒီး ပှၤမ့ၢ်တ့ၢ်အီၤဒီး မ့ၢ်ထံၣ်ဝဲဒၣ်ဒီးဖးလၢသ့လံာ်နီၤ အဝဲလၢယဲဒၣ်ဒုး ယဟဲတဲဖျါဖဲယသ့တမံၤ ယကတဲပျးကမျၢၢ်ဒီးကမျၢၢ်ကွၢ်ဒၣ်ဝဲနီၤ ဆှၢလီၤသးမ့ၢ်အါနီၤ ဘၣ်ဆၣ်သုးက့ယဲၢ်တၢ်ဒုးတၢ်ယၤနီၤ အိၣ်ဆူၣ်လီၢ်ဆၣ်န့ၣ် အဝဲဒၣ်ဖျိးမနုၤလၢသံလါလၢပာ်ဖျိးတ့ၢ်အီၤလၢလါန့ၣ် သံလံပိာ်လၢလါန့ၣ် ယဝဲနီၤ ယဒါဝဲဒၣ်ဖျိးတ့ၢ်အီၤလၢလါနီၤ ယဒါနီၤ ယဖိန့ၣ် ယဂဲၤထဲးကံၤ ယမ့ၢ်ဂဲၤထဲးလီၤပျါဒီး ယကမျၢၢ်ဘၣ်ကနီၤနီၤခီၣ်သံလါ ဘၣ်ကနီၤနီၤခီၣ်သံလါ ယဂဲၤလီၤဖံးဝံၤ ယကမျၢၢ်ဘ့ၣ်နီၣ်သိးန့ၣ် တိုင်းရင်းသားညီအစ်ကိုမောင်နှမအားလုံးတော့ တချို့ဥစ္စာတတ်တယ် တချို့ဥစ္စာမတတ်ဘူးနော်။ ကျွန်တော်တို့ဒီတပ်မဟာ 5 မှာ တစ်လအတွင်းမှာနော် စစ်ပွဲဖြစ်တဲ့ အောက်တိုဘာလနော် အောက်တိုဘာလ တစ်လမှာ 1 ရက်နေ့က ရက် 31 ရက်နေ့ဖြစ်တယ်နော်။ အဲဒါတိုက်ပွဲသတင်းလာတင်ပြတယ်နော်။ ကျွန်တော်စကောကရင်အရင်ပြောမယ်နော်။ အိၣ်ဆူၣ်လီၢ်ကီနီၤ ယကတဲဆိနီၤ ဝဲ ယဃ့ဝံသးစူၤဘၣ် သရၣ်သမါပုၢ်ဝဲၢ်နီၢ်ကၠီ ဖံဖုမုၢ်အဖါတံၢ်ကိးဒံကိးဂၤဒဲးနီၤ တဲအဘၣ်ကမၣ်မ့ၢ်အိၣ်ဃ့ဝံသးစူၤတုၤကိးဒံကိးဂၤဒဲးလၢတက့ၢ် မ့ၢ်လီၤန့ၣ် တမ့ၢ်လၢ ယဟဲသ့ ယသ့ယဘၣ် ယမၤလဲၣ်သးတမ့ၢ်ဘၣ် ယဟဲမၤဖျါန့ၣ် ယဟဲသ့ဒုးသ့ၣ်ညါဒီးကမျၢၢ်တၢ်လီၤနီၤ ဝဲဒၣ် KNU မုၢ်တြီၤ ယကလဲၤတၢ်ကစီၣ်လီၤနီၤ KNU မုၢ်တြီၤ မုၢ်တြီၤနီၤ ကိးဝဲဒၣ်မုၢ်တြီၤနီၤ ပယီၤကိးဝဲဒၣ်လၢ မုၢ်တြီၤခရိုင်နီၤ ဝဲဒၣ်ပကိးလၢမုၢ်တြီၤဟီၣ်ကဝီၤနီၤ လၢသုးက့ယဲၢ်နီၤ မုၢ်တြီၤဟီၣ်ကဝီၤသုးက့ယဲၢ် အဝဲဒၣ်အီးတိၤဘၢလါတလါတဘ့ၣ်န့ၣ်နီၤ တသီန့ၣ်တုၤဝဲဒၣ်လၢ 31 သီအထံၣ်န့ၣ်နီၤ အဝဲဒၣ် ဒီးသုးမီၤစိရိၤ တၢ်ဒုးတၢ်ယၤကဲထီၣ်အါအါအခိၣ်ဃိနီၤ ကဲထီၣ်ဝဲဒၣ်န့ၣ်နီၤ အဝဲဒၣ် သုးမီၤစိရိၤဒီးပသုးကီၢ်သူလ့ၤဝဲဒၣ်န့ၣ် ပ KNLA သုးက့ယဲၢ် KNLA တၢ်ဒုးတၢ်ယၤအါထီၣ်ဝဲအခိၣ်ဃိ မ့ၢ်ဝံၤလီၤ အဝဲ သုးမီၤစိရိၤလၢဒူသဝီနီၤ လၢဒူသဝီပူၤနီၤ အကြမ်းဖက်နီၤ ဝဲဒၣ်ပကိးလၢအကြမ်းဖက်စစ်ကောင်စီများနီၤ ဝဲဒၣ်ပကိးလၢသုးမီၤစိရိၤအသံသီဘၣ်န့ၣ်နီၤ ဝဲဒၣ်ဒူသဝီဖိ မၤအီၣ်တၢ်လီၢ်တၢ်ကျဲတဖၣ်န့ၣ် အဝဲခးလီၤဝဲကျိချံကျိဖိကျိဖးဒိၣ် အါအါန့ၢ်ယ့ၢ်လီၤနီၤ အဝဲန့ၣ်မ့ၢ်ဝဲဒၣ်လၢပှၤကညီနီၤ ကဲယကလဲၤဒၣ်လၢ တၢ်ဒုးတၢ်ယၤနီၤ တၢတထံၣ်နီၤဖဲန့ၣ် ခံတထံၣ်နီၤ အီးတိၤဘၢလါ အဝဲကဲဝဲဒၣ်ဖဲလါ 10 လါဘ့ၣ် 10 နီၤ 2021 လါဘ့ၣ် 10 နီၤ အဝဲဒၣ်တသီန့ၣ် တုၤဝဲဒၣ်လၢသီ 30 န့ၣ်နီၤ အဝဲဒၣ်ဖဲတသီန့ၣ် တုၤဝဲဒၣ်လၢသီ 20 န့ၣ်နီၤ 2021 လါ န့ၣ် ပသုးမီၤစိရိၤကီၣ်ကးဒီးပ KNU ကရင်လွတ်မြောက်ရေးတပ်မတော် ပကညီသုးမုၢ်ဒိၣ် KNLA အဝဲဒၣ် တၢ်ဒုးတၢ် အကြမ်းတိုက်ပွဲပေါင်း အဝဲကဲတၢ်ဒုးတၢ်ယၤကဲထီၣ်ဝဲဒၣ် 240 နီၤ 204 ဘျီ ဝံသးစူၤတဲနီၤ 204 ဘျီနီၤ တမ့ၢ် 24 ဘျီ 204 ဘျီနီၤ တၢ်ဒုးတၢ်ယၤန့ၣ် သုဆိကမိၣ်နီၤ သုးက့ယဲၢ်နီၤ သုးက့ယဲၢ်ကရူၢ်နီၤ သုးက့ယဲၢ် ဝဲန့ၣ် မ့ၢ်ဒၣ်ကရင်လွတ်မြောက်ရေး ပဝဲဒၣ်ပကိးလၢပဝဲဒၣ် ကီၢ်သူလ့ၤသုးမုၢ်ဒိၣ် ပကီၢ်သူလ့ၤသုးမုၢ်ဒိၣ် မ့ၢ်ဒၣ် KNLA သုး အဝဲဒၣ်လၢသုးက့ယဲၢ်တၢ်ဒုးတၢ်ယၤကဲထီၣ်ဒီးသုးမီၤစိရိၤ ကဲထီၣ်ဝဲဒၣ် 204 ဘျီ 204 ဘျီန့ၣ်နီၤ ဖြစ်ခဲ့တဲ့ အကြမ်းဖက်စစ်ကောင်စီဘက်မှ အဝဲဒၣ်သုးမီၤစိရိၤကီၣ်ကးတကပၤန့ၣ်နီၤ သံဝဲဒၣ် 93 ဂၤနီၤ အဝဲဒၣ်သုးမီၤစိရိၤကီၣ်ကးတကပၤ သံဝဲဒၣ်ဒီး 39 ဂၤ, အဝဲဒၣ်သုးမီၤစိရိၤဘၣ်ဒိဘၣ်ထံးဝဲဒၣ် အဝဲဒၣ် 96 ဂၤယ့ၢ်လီၤနီၤ. ယဟ့ၣ်ဒုးသ့ၣ်ညါကမျၢၢ်ယဲန့ၣ်နီၤ. ကဲ ကနၣ်မ့ၢ်ထံနီၤ ဒီပုၢ်ဝဲၢ်နီၤ, အဝဲဒၣ် 2021 လါတဘ့ၣ်တီၢ်ပူၤ တသီန့ၣ်တုၤလၢ 31 သီ မ့ၢ်ဝဲဒၣ်လၢ သုးမီၤစိရိၤကီၣ်ကး အဝဲတိၢ်နီၣ်လီၤသးဒီးပသုး ဟဲတလၢပတၢ်လီၢ်တၢ်ကျဲလၢ သုးက့ယဲၢ်တၢ်လီၢ်အခိၣ်ဃိ ကရင်လွတ်မြောက်ရေးတပ်မတော် ဝဲဒၣ်ပသုးမုၢ်ဒိၣ်, အဝဲဒၣ်သုးက့ယဲၢ်သုးမုၢ်ဒိၣ်, ပသုးမုၢ်ဒိၣ် KNLA ဒီး သုးမီၤစိရိၤ တိၢ်နီၣ်လိာ်သးအခိၣ်ဃိ, သုးမီၤစိရိၤန့ၣ် တၢ်ပာ်ပနီၣ်အတၢ်လီၢ်န့ၣ် ဝဲဟးတလၢအခိၣ်ဃိဒီး တၢ်ဒုးတၢ်ယၤကဲထီၣ်ဒီးပသုးမီၤ ဒီးပ KNLA န့ၣ် န့ၢ်ဝဲဒၣ် 204 ဘျီ, မ့ၢ်ဘျီန့ၣ် သုးမီၤစိရိၤတကပၤန့ၣ် အဝဲဒၣ် သံဝဲဒၣ်, သုးမီၤစိရိၤတကပၤန့ၣ် သံဝဲဒၣ် 93 ဂၤ, ဘၣ်ဒိ 30, ဘၣ်ဒိ, ဝံသးစူၤနီၤ, ဘၣ်ဒိ 96 ဂၤယဲၢ်လီၤနီၤ. ပသ့ၣ်ညါဘၣ် ပှၤဒဲစုဒဲစုဒဲစု, အဝဲဒၣ် ယဒီပုၢ်ဝဲၢ်လၢကီၢ်ပူၤကီၢ်ချၢပုၢ်ဝဲၢ်နီၤ ကၠီသရၣ်သမါဖံဖုမုၢ်ဂၢ်ဖါတံၢ်ကိးဒံကိးဂၤဒဲးနီၤ, အဝဲကဲဝဲဒၣ်လၢနသုဆီၣ်ထွဲမၤစၢၤသုးက့ယဲၢ်န့ၣ်နီၤ, အဝဲတလါတီၢ်ပူၤသုးက့ယဲၢ်တၢ်ဒုးတၢ်ယၤဟဲအိၣ်ထီၣ်ဘၢန့ၣ် သုဆီၣ်ထွဲတဘၢန့ၣ် အဝဲတၢ်ဘျုးတၢ်ဖှိၣ်လၢနသုဂီၢ်ဖးဒိၣ် ဒီးမ့ၢ်လီၤဒီး အဝဲဒၣ် ပသုးမုၢ်ဒိၣ်လၢ KNLA အဂီၢ်ဒီး ယတဲထီဘိလီၤနီၤ, ယဲဒၣ်ယတဲထီဘိလီၤ, တမ့ၢ်လၢ KNLA တဖုမ့ၢ်ဘၣ်, ပသုးမုၢ်ဒိၣ် KNU KNLA KNU လၢဆၢထၢၣ်တၢ်မ့ၢ်တၢ်တီန့ၣ် နသု ယတဲထီဘိလီၤ. ဂုာ်ကျဲးစၢးန့ၢ်အသ့ၣ်တၢ်ဆူၣ်တီနီၤ, ဒဲစုနီၤ, အဝဲဒၣ်သံဝဲဒၣ်န့ၣ် သံဝဲဒၣ်န့ၣ် 93 ဂၤ, တၢ်ဘၣ်ဒိဘၣ်ထံး 96 ဂၤနီၤ, ဘၣ်သးခုမ့ၢ်ဧါ, န့ၣ်သုးက့ယဲၢ်တဘ့ၣ်ဒံးလီၤနီၤ, သုးက့တၢ, သုးက့လွံၢ်, သုးက့တၢ, သုးက့ခံ, သုးက့သၢ, သုးက့လွံၢ်, သုးက့ယဲၢ်န့ၣ် ဝံၤလံနီၤ, သုးက့ယဲၢ်တဘ့ၣ်န့ၣ် န့ၣ်သုးက့ဃု, အန့ၣ်မးန့ၣ် သုးက့ယဲၢ်ဘ့ၣ်န့ၣ် သုးက့ယဲၢ်တဘ့ၣ်ဒံးလီၤနီၤ, ပယီၤသုးမီၤစိရိၤသံဝဲဒၣ် နသုဆိကမိၣ်တၢ်ဒုးကဲထီၣ် 204 ဘျီန့ၣ် တၢ်ဒုးဘိဝဲ တၢ် 10 သီ 30 လဲၣ်, 31 သီလီၤန့ၣ် တၢ်ဒုးတၢ်ယၤကဲထီၣ် 204 ဘျီန့ၣ် နဆိကမိၣ် သုးမီၤစိရိၤသံဒ်န့ၣ် 93 ဂၤ, မ့ၢ်တၢ်ဘၣ်ဒိဘၣ်ထံး 96 ဂၤယဲၢ်လီၤ. ကဲ ဒဲစု ဘၣ်သးခု ဒဲစု ဒဲစု, ဝဲန့ၣ်ဝဲဒၣ်ပ KNU လၢသုးက့ယဲၢ် အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤထီဘိလီၤ. ဝဲဒၣ်ပသးခု. ကဲ ပကလဲၤဒီးဆူညါတပတီၢ်ဒီး အဝဲကဲဝဲဒၣ် သၢ နီၣ်ဂံၢ် 3 အဝဲဒၣ် စစ်ကောင်စီ ဘၣ်ဆၣ်လၢသုးမီၤစိရိၤ စစ်ကောင် သုးမီၤစိရိၤကီၣ်ကးတဖုအံၤနီၤ ပှၤအၢပှၤသီတဖုအံၤနီၤ အဝဲဒၣ်အကသ့ၣ်ဟးဂီၤ ကသ့ၣ်သံဝဲဒၣ် 11 ဒုနီၤ ကသ့ၣ်ဟးဂီၤ 11 ဒု ကဲ ကသ့ၣ်ဘၣ်ဒိဝဲဒၣ် ကသ့ၣ်သံဝဲဒၣ် 11 ဒုယဲၢ်လီၤ. ကသ့ၣ်ဘၣ်ဒိဝဲခံဒုနီၤ ယဆိကမိၣ်ဒီး ကဘၣ်မ့ၢ်ဝဲဒၣ်အဝဲကဝံဒၣ်ဟးတကဲဘၣ်နီၤ ဟးတကဲဘၣ်လီၤဒီး အဝဲကတ့ၢ်ထီၣ်ဝဲဒၣ် ဆှၢလီၤသးမ့ၢ်အါနီၤ တမ့ၢ်ဟဲတဲတၢ်ကစီၣ်ဝဲဒၣ်တၢ်ဒုးတၢ်ယၤသုးက့ယဲၢ်နီၤ အဝဲလီၤန့ၣ် အဝဲ သုးမီၤစိရိၤ အဝဲကသ့ၣ်သံဝဲဒၣ် 11 ဒု လၢ ဘၣ်ဒိန့ၣ်ခံဒုနီၤ ယဆိကမိၣ်ဒီးကမ့ၢ်ဝဲဒၣ်လၢ ဟးတကဲဘၣ် တ့ၢ်တၢ်အီၣ်တၢ်အီတ့ၢ်အီၣ်လၢ ကသ့ၣ်လိၤယဲၢ်န့ၣ်လီၤနီၤ. မ့ၢ်ဘျီန့ၣ်နီၤ သုးမီၤစိရိၤန့ၣ် အကါဟးဂီၤဝဲခံခိၣ်ယဲၢ်လီၤ. မ့ၢ် သုးမီၤစိရိၤ အကါဟးဂီၤဝဲခံခိၣ်နီၤ သုးမီၤစိရိၤ အကါဟးဂီၤဝဲခံခိၣ် ကဲ စစ်ကောင်စီသေဆုံးနီၤ အဝဲဒၣ်သုးမီၤစိရိၤကီၣ်ကး အဝဲဒၣ် ဖဲပှၤသံ ခၢၣ်သးခါန့ၣ်နီၤ ဖဲပှၤသံအါအါ တဲဝဲဒၣ် စစ်ကောင်စီသေဆုံးထဲမှာနီၤ မ့ၢ်ဝဲဒၣ်လၢပှၤသံအပူၤန့ၣ်နီၤ ပာ်ဝဲဒၣ်ဒီးသုးခိၣ် ဗိုလ်မှူးကြီး ကိးဝဲဒၣ် သုးခိၣ်ဒိၣ်စိ သုးခိၣ်ဖးဒိၣ်တဂၤ ခံ ဗိုလ်ကြီး သံဝဲဒၣ် ဗိုလ်ကြီး ဗိုလ်မှူးကြီးန့ၣ်သံဝဲတဂၤ ဗိုလ်ကြီး သံဝဲဒၣ်ခံဂၤ ဗိုလ်လေး ဗိုလ်လေးနီၤ ကိးဝဲဒၣ်လၢဗိုလ်လေး သံဝဲဒၣ်တဂၤ တပ်ကြပ်ကြီး ကိးဝဲလၢတပ်ကြပ်ကြီး သံဝဲတဂၤယဲၢ်လီၤ. ဒဲစု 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 စဲးနီၤလီၤနီၤ သုးက့ယဲၢ် ထီၣ်ဝါဖိသၣ်သုးက့ယဲၢ်ထံဆါလီၤ. ကနၣ်မ့ၢ်ထံနီၤ 2021 လါဘ့ၣ် 10 လါဘ့ၣ် 10 နီၤ အဝဲဒၣ်ဖဲ ပယီၤကိးလၢအီဒိဘၣ်နီၤ အဝဲဒၣ် အဝဲသုးမီၤစိရိၤကီၣ်ကး ကသ့ၣ်သံဝဲဒၣ်ဒု 10 ဝံသးစူၤ သုးမီၤစိရိၤ ကသ့ၣ်သံဝဲ 11 ဒု အဝဲဒၣ် ဘၣ်ဒိဝဲဒၣ်ခံဒု အဝဲဒၣ်ကါဟးဂီၤခံခိၣ် သုးမီၤစိရိၤ သုးခိၣ်ဒိၣ်ဖးဒိၣ်သံဝဲဒၣ်တဂၤ သုးခိၣ်ဖးဒိၣ်သံတဂၤ မ့ၢ်ဒီးဗိုလ်ကြီးဒီး သံဒီးဝဲခံဂၤ ဗိုလ်လေး ကိးဒီးဒၣ်လၢဗိုလ်လေးဒီး သံဒီးဝဲတဂၤ မ့ၢ်ဘျီ တပ်ကြပ်ကြီး သံဒီးဝဲတဂၤယဲၢ်လီၤ. ပှၤ စဲးနီၤလီၤ ဖိသၣ်သုးက့ယဲၢ်နီၤ KNLA သုးမုၢ်ဒိၣ် KNLA သုးမုၢ်ဒိၣ်ဒီးသုးက့ယဲၢ်ဒီး လါတဘ့ၣ်န့ၣ်န့ၣ်နီၤ ခိးသုးဖးဒိၣ် သုးခိၣ်ဒိၣ်စိသံဝဲဒၣ်န့ၣ် ဗိုလ်မှူးကြီးန့ၣ်တဂၤ မ့ၢ်လီၤန့ၣ် ဗိုလ်ကြီးန့ၣ် ခံဂၤ, ဗိုလ်လေးန့ၣ်တဂၤ, တပ်ကြပ်ကြီးတဂၤ, ကဲဝဲဒၣ်စံးလဲၣ် ကဲဝဲဒၣ်န့ၣ်တဂၤ ခံဂၤ သၢဂၤ, သၢဂၤမ့ၢ်ဝံၤဒီးန့ၣ် လွံၢ်ဂၤ ယဲၢ်ဂၤညါမ့ၢ်နီၤ သုးခိၣ်လဲလဲန့ၣ်, ထံဆါလီၤနီၤ. ကဲ, ပကလဲၤဒီးဆူညါဒီးတထံၣ်ဒီးနီၤ, အဝဲဒၣ်ကရင်လွတ်မြောက်ရေးတပ်မတော်နီၤ ကဲဝဲဒၣ်လၢပသုးမုၢ်ဒိၣ်နီၤ KNLA ပှၤတၢ်ခါဒီးဘၣ်ပသူၣ်ပသးတမုာ်ဘၣ်နီၤ, ကဲဝဲဒၣ်လၢပသုးမုၢ်ဒိၣ် KNLA တကပၤနီၤ, အဝဲဒၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ် ပ KNLA သုးမုၢ်ဒိၣ် ဘၣ်ဒိဝဲဒၣ် 15 ဂၤနီၤ, တၢ်ဘၣ်ဒိဘၣ်ထံးအိၣ်ဝဲ 15 ဂၤနီၤ, တၢ်သံတၢ်ပှၢ်တအိၣ်ဘၣ်နီၤ. မ့ၢ်လီၤန့ၣ် အကြမ်းဖက်စစ်ကောင်စီ ပြည်သူ့အဓမ္မအပေါ် အဝဲကဲဝဲဒၣ်လၢ တၢ်လၢသုးမီၤစိရိၤကီၢ်ကးတဖုနီၤ, အဝဲဖီၣ်တရီတပါပှၤကညီ, မ့ၢ်လီၤန့ၣ် အဝဲကိးဝဲဒၣ် အီၣ်မၢဝံၤဝဲဒၣ်ပီၤတၢ်နီၤ, ဝံၤဝဲပီၤတၢ်မၢအီၣ်ဝဲနးနးအခိၣ်ဃိ, အဝဲဒၣ် ကမျၢၢ်ဘၣ်ဒိဝဲတဂၤယံၢ်လီၤနီၤ. နထံၣ်ဘၣ်နီၤ ကမျၢၢ်ဘၣ်ဒိဝဲနးနးတဂၤယံၢ်လီၤနီၤ. ကဲ ပကလဲၤဒီးနီၣ်ဂံၢ်ယဲၢ်, အဝဲဒၣ် လၢ ပှၤသဝီဖိမၤအီၣ်တၢ်ဖံးတၢ်မၤ အတၢ်လီၢ်တၢ်ကျဲ, သုးမီၤစိရိၤ ကွံာ်လီၤဝဲဒၣ် ကျိဖးဒိၣ်ချံ 93 ဖျၢၣ်ယံၢ်လီၤနီၤ. မ့ၢ်ဝံၤလီၤန့ၣ် သဝီဖိတၢ်ပျံၤတၢ်ဖုးအိၣ်ခိၣ်ဃိ စံၣ်ပျံၤ စံၣ်ပလဲၤသးဟးပူၤဝဲယံၢ်လီၤနီၤ. နသုဆိကမိၣ်မ့ၢ်ဧါ, နသုတဲလၢပ KNU ပ KNLA KNDO အကြမ်းဖက်န့ၣ်မၤသးယါလီၤ. ပဝဲဒၣ်ပတကွံာ်လီၤကျိဖးဒိၣ်ချံလၢသဝီပူၤဘၣ်နီၤ, ကနၣ်မ့ၢ်ထံနီၤ, ကနၣ်မ့ၢ်ထံနီၤ ဒီပုၢ်ဝဲၢ်နီၤ, က့ၤဝဲဒၣ်ကရင်လွတ်မြောက်ရေးတပ်မတော်နီၤ, KNLA ဖဲမး အဝဲဒၣ်ကဲဝဲဒၣ်လၢပသုးမုၢ် ပပှၤကညီသုးမုၢ်ဒိၣ် KNLA သုးတကပၤန့ၣ် တၢ်ဘၣ်ဒိဘၣ်ထံးဝဲဒၣ် 2021 ပူၤလီၤနီၤ. အဝဲဒၣ် 2021 လါဘ့ၣ် 10 ပသုးမုၢ်ဒိၣ် KNLA သုးတကပၤ တၢ်ဘၣ်ဒိဘၣ်ထံးအိၣ်ဝဲဒၣ် 15 ဂၤ, တၢ်သံတၢ်ပှၢ်တအိၣ်ဘၣ်. သုးမီၤစိရိၤကီၢ်ကး အဝဲဟံးတရီတပါ မၢအီၣ်ဆူၣ်ပှၤကညီတရီတပါ အဝဲဖီၣ်န့ၢ်ပှၤကညီတရီတပါ မၢအီၣ်ဝဲဒၣ် ကဖီၣ်ဝဲဒၣ်ပီၤတၢ်မးနီၤ, ဖီၣ်ဝဲဒၣ်ပီၤတၢ်အခိၣ်ဃိ မၢအီၣ်ဝဲကမျၢၢ်နးနး ဘၣ်ဒိဝဲတဂၤယံၢ်လီၤနီၤ, ကမျၢၢ်ဘၣ်ဒိနးနးတဂၤယံၢ်လီၤနီၤ. မ့ၢ်ဝံၤလီၤန့ၣ်နီၤ နီၣ်ဂံၢ်ယဲၢ်ပကလဲၤဒီး အဝဲဒၣ် ဝဲလၢကမျၢၢ်မၤအီၣ်တၢ်ဖံးတၢ်မၤသဝီပူၤ ကမျၢၢ်မၤအီၣ်တၢ်ဖံးတၢ်မၤတၢ်လီၢ်တၢ်ကျဲ သုးမီၤစိရိၤ ကွံာ်လီၤကျိဖးဒိၣ်ချံ 93 ဖျၢၣ်ယံၢ်လီၤနီၤ. မ့ၢ်လီၤန့ၣ် ပပှၤကမျၢၢ်တၢ်ဘၣ်ပျံၤဘၣ်ဖုးအိၣ်ခိၣ်ဃိ စံၣ်ပလဲၤသးပူၤဝဲယံၢ်လီၤနီၤ. ယအဲၣ်ဒိးတဲကန့ၣ်လီၤနီၤ. ယကလဲၤကဒါလၢပိၢ်တစဲးနီၤ, အိၣ်ဆၣ်လၢ်ဆၣ်န့ၣ် ယဝံသးစူၤနီၤ ယတဲပှၤကညီပှဲၤန့ၣ်လီၤနီၤ, ယကလဲၤကဒါလၢပိၢ်နီၤ, ပိၢ်ဝဲဒၣ်ယကလဲၤဝဲဒၣ်ပယီၤနီၤ. အိၣ်ဆၣ်လၢ်ဆၣ်ကဝီၤဒဲးန့ၣ် ယမလီၤဒၣ်လၢယလီၤလၢဂၤ ယလီၤဖုလီၤန့ၣ် ယကဲလီၤဆဲးနီၤကၢ်လီၤဖျၢၣ်လီၤ. ယမလီၤမွဲဒၣ် ယဂဲၤမၤသံသးဆဲးလဲၣ်သး ယဂဲၤ ယမွဲယသံယဘါမွဲ ယဂဲၤလီၤဖျီယဒါဝဲဒၣ်ဖျၢၣ်တ့ၢ်အီၤနီၤ, ယဖိန့ၣ်လၢ like ယက့ၤန့ၣ်န့ၣ် မွဲလၢသဒ့အခါဃိနီၤ နသုလံၤကၠူဖျၢၣ်န့ၣ်လီၤ, နသုဆူၣ်နၤန့ၣ်လီၤ, မွဲဖျၢၣ်ဘၣ်ကနီၤနီၤ ဘၣ်နီၤလၢယဘါဂဲၤလီၤဆဲး ယဘါထိယသံယၤ ထိယမၤသံ ထိယမၤဘါ ယကျ့ၤစူၤဖဲဘ့ၣ်သစၢးမသံယၤ ယခမျၢၢ်မသံယၤ ခမျၢၢ်ခီဖုခီဒွဲၣ်သဲၣ်ခီသဲး အိၣ်ကၠဲအိၣ်ဖျၢၣ်ထံဖျၢၣ်ခီ ဘ့ၣ်ဒါပဒံးဖဲလပီၤ အသံမၤဘိပဲဆီၣ်သနီလံၤသနီ ဖျၢၣ်မၤသနီလဲၣ်အ့ၣ်ဂိၤဒီး ယ ဘ့ၣ်သိးခမျၢၢ်ဘၣ်ကနီၤနီၤသံမွဲန့ၣ်ဧါ, သံလဲအိၣ်လၢသံလဲအိၣ် မွဲယၤဘါနၤသံဖံ ယသံယသံလဲမွဲအံၤ ယလီၤဂိၤယၤ ယလဲၤမွဲသီၣ်ခူဖုခွါဝဲ ယလဲၤသံလဲဝဲမွဲဧါ, အဝဲဒၣ်ယဆၢထၢၣ်ကျဲးစၢးလၢစဲးကလီထိ ယသံယဘါ ယမလီၤပျါခမျၢၢ် ယဂဲၤလီၤပျါခမျၢၢ်န့ၣ် နသံပိာ်လါအ့ဘါနီၤ နသံပိာ်လါအ့ဘါနီၤ ပိာ်ဟီၤ ယမလီၤလၢဖျၢၣ်န့ၣ် အဝဲဒၣ် မုၢ်တြီၢ်ခယဲၢ် မွဲဝဲဒၣ်လၢမုၢ်တြီၢ် မွဲလၢသီၣ်ကယဲၢ် မုၢ်တြီၢ်ဆလီဆဒးခိကၠိ အဝဲဒၣ် 2020 လၢ 2020 လၢ လါဘ့လၢဆံခါနီၤ မွဲဝဲဒၣ် လၢဝဲဒၣ်ခါနီၤ ဆဒီးဆယါအိၣ်ဒီးဝဲဒၣ်လါလဘ့အထီဖၢၣ် အိၣ်ထီၣ်ဝဲဒၣ် မွဲဝဲဒၣ်ဟဲခ့ သီၣ်က့ယဲၢ် ဆဒီးဝဲဒၣ်လၢသီၣ်နီၤ ထိၣ်ဝဲဒၣ်လၢယဲၢ်သီၣ် ထိၣ်ဝဲဒၣ်လၢလၢ 30 လၢသီၣ်န့ၣ် 30 လၢသီၣ်အခိကၠိနီၤ ဆဒီးဆယါအိၣ်ဝဲအခိကၠိန့ၣ် ဟဲဖျၢၣ်ဖိစီၤဖိခမျၢၢ်သဲးဘါချံဂၤမံဂၤဖျိးအိၣ်ဝဲစံးလီၤစဲးန့ၣ် နံၤထံလၢထံဒီးယမလံၤဒီးန့ၣ် အဝဲဒၣ်အနံၤန့ၣ် မွဲဝဲဒၣ်အီးတူးဘၣ်လါနီၤ မွဲဝဲဒၣ်လါမူခိၣ်လၢဘဲနီၤ လါဘ့လၢဆံခါနီၤန့ၣ် 2020 လၢလါဘ့လၢဆံခါနီၤန့ၣ် လၢသီၣ်နီၤထိၣ်လၢ 30 လၢသီၣ်နီၤ အဝဲဒၣ် ဟသီၣ် လါလဘ့အထီဖၢၣ် မွဲဝဲဒၣ်သီၣ်ပယီၤဂဲၤထီၣ်အါအါဝဲအခိကၠိ ကဲတလၢဝဲဆမၤနီၤ ကဲမၤ ကဲတလၢဝဲဆလီဆဒး ဆမၤန့ၣ် န့ၣ် မွဲဝဲဒၣ်ဟသီၣ်ဖျၢၣ် KNLA သီၣ်မုၢ်ဒူ မွဲလၢဖျၢၣ်နီၤ သီၣ်မုၢ်ဒူ KNLA သီၣ်မုၢ်ဒူ ဒီး ဟဒါခူၣ်လိသးဒီး ပယီၤနီၤ ထိပ်တိုက်တွေ့ပွဲနီၤ အဝဲဒၣ် အသ့ဒါခိၣ်သး ဆဒိးကဲထီၣ် ဒါကဲဝဲဒၣ်ဆဒိးကဲထီၣ်နီၤ ကဲထီၣ်ဝဲဒၣ် 24 ဘျီ 24 ဘျီနီၤ ထိ 24 ဘျီအဖၢၣ်နီၤ ပယီၤသံဝဲဒၣ် မ့ၢ်ယၤ ပယီၤသံဝဲဒၣ် 93 ဂၤ ဘၣ်ထူးဘၣ်ထဲးဝဲဒၣ် 96 ဂၤ ဆံးလီၤစဲးန့ၣ် တၢ်ဒဲးစုဒဲးစုဘၣ်သးမီမးန့ၣ် မ့ၢ်ယၤ ယဘၣ်သးမီမးဒဲးစု မ့ၢ်ယၤနသ့လံာ်မၤဘူၣ်သီၣ်ကဲယဲၢ်နီၤ ဖိသၣ်လုၢ်နီၤ မၤနီၤသီၣ်ကဲယဲၢ်လၢပ့ၤဒီး လၢနံၣ်လၢသၢလံယဲၢ်ဃု ဃု နီၤ သီၣ်ကဲလၢသံခးဆၢယံၤလီၤ နံၣ်သံခးဆၢလံ သၢသံခးဆၢ လံာ်သံခးယံၤလီၤ ဃုသံခးယံၤလီၤန့ၣ် နီၤ ထိဟပာ်အီကံကၢၢ်ဝဲဒဲး ထိကနဲယဲၢ်လၢပ့ၤလီၤ ဆၢအီထၢနံၤနီၤနီၤ မ့ၢ်ယၤယလီၤနီၤ ယကဲလီၤပျါ ယကဲလီၤပျါခမျူးတၢ်လီၤနီၤဟီ ဒ်သိး ဖျၢၣ်မသံယၢ်ကိးဂၤအဂီၢ်နီၤ ဆိလီၤစဲးနီၤ နနီၢ်ကၠါမးလဲၣ် ယဂဲၤဆၢနီၤ လၢလဘဲထီဖၢၣ်အီၤ ဆၢဒီးဆၢယါအိၣ်ဘ့ၣ်နီၣ်သိး ယဂဲၤလီၤပျါ မ့ၢ်ယၤ အဝဲဒၣ်ထိ အဝဲဒၣ်လါဘ့လၢဆံန့ၣ် 2022 န့ၣ် အဝဲဒၣ်လၢသီၣ်နီၤထိးလၢ ဆံလၢသီၣ်နီၤန့ၣ် အဝဲဒၣ် ဟးသီၣ်မူဒူ KNLA ဒီးသီၣ်ပယီၤ ဒီးဟးသီၣ်ပယီၤ အဝဲဒၣ် ဒါခိၣ်လိသးဆဒိးကဲထီၣ်ဝဲဒၣ် 204 ဘျီ ဆဒိးကဲထီၣ် လၢပယီၤလီၢ်ခီသံဝဲဒၣ် 93 ဂၤ ဘၣ်ထူးဘၣ်ထဲးဝဲဒၣ် 96 ဂၤ ဆံးလီၤစဲးန့ၣ် ဘၣ်သးမီမး ဒဲးစုဟီ ဒဲးစု ဟဲမလံၤကဒါလၢ လၢကသံလၢကဲ လၢ ဆနီလၢကဲနီၤ မ့ၢ်ယဂဲၤတ့ၢ် ဆနီ အနဲသၢ ဟဲမလံၤဒၣ် သီၣ်ပယီၤ အကသံသံဝဲဒၣ် 11 ဒု အကသံ ဘၣ်ထဲးဝဲဒၣ်နွံဒု ကါဂၤဂီၤဝဲဒၣ်နံၣ်ခူ အဝဲဒၣ် ထိဆၢသံ 93 ဂၤအဖၢၣ်နီၤ ပာ်ဝဲဒၣ်သီၣ်ခူဖးဒူလဂၤ ပူၤကၠံ ပူၤကၠံဒီးက့ၤဒီးဝဲလၢပူၤမူကၠံန့ၣ် ပူၤမူကၠံနီၤသံဝဲလၢလဂၤ သီၣ်ခူဖးဒူဒူနီၤသံဝဲလဂၤ ပူၤကၠံကူးဒီးဝဲဒၣ်လၢပူၤကၠံနီၤသံဝဲလဂၤ ယဲဒ်ယလီၤလဘါန့ၣ်လၢဖျၢၣ်ဂီၢ်န့ၣ် မ့ၢ် ပူၤကၠံနီၤသံဒီးဝဲနံၤဂၤ ပူၤလ့ ပူၤလ့သံဒီးဝဲလဂၤ တၢ်ကၠါကၠံသံဒီးဝဲလဂၤ ဆံးလီၤစဲးန့ၣ် ယဲၢ်ဂၤ ပယီၤထနီၤ ထိဆၢသံ 93 ဂၤဖၢၣ်နီၤန့ၣ် ယဂဲၤလီၤပျါခမျၢၢ်ဟီ နသံဆိကမိၣ် ယဆိကမိၣ်ကသံသ့ၣ်နီၤ မ့ၢ်ဝဲကဲဝဲဒၣ်ခိၣ်လိၣ်သ့ၣ် ကဲခိၣ်လိၣ်သ့ၣ်လၢကဲဝဲနီၤ မ့ၢ်အီမ့ၢ်ကသံ အဝဲတ့ၢ်အီၤသ့ၣ်နၤသးချ့ ဆီအီၤဆီအီၤလၢလၢကသံလိၤ အ့လၢမ့ၢ်ဝဲနီၤ ဆနီန့ၣ် မ့ၢ်အိၣ်ထနီလီၤန့ၣ် မ့ၢ်ယၤ ထိလါလၢဘဲဖၢၣ်န့ၣ် အီးဒိးဘၣ်လါနီၤ လၢဘဲလီၤန့ၣ် ယဆိကမိၣ်နီၤ အဃိဒီး ယလီၤဆၢမါချါဆၢမါအ့အိၣ် ယအီယၣ်ပျဲၢ်တီၤခမျၢၢ်ဟီ လၢနီၤဒ်ယလီၤနီၤ ထံဆါယီၤ အဃိဒီးအနဲလံနီၤ ဟဲမလံၤကဒါ အဝဲဒီးဘၣ်ဟးသးလမီန့ၣ် အမူခိၣ်နီၤ ယချဲးလီၤဝီလီၤ မ့ၢ်ဘၣ်ချဲးန့ၢ်ဝီန့ၣ် အဝဲဒၣ်အနဲသၢနီၤ သီၣ်ပယီၤကသံသံဝဲလၢဒု သံဝဲ 11 ဒု ဘၣ်ထဲးဝဲဒၣ် နွံဒု ကါဂၤ သီၣ်ပယီၤကါဂၤဝဲနံၣ်ခူ အဃိ သီၣ်ပယီၤထိဆၢသံ ဆၢသံ 93 ဂၤထီဖၢၣ်နီၤ အဖၢၣ်နီၤ သံဝဲဒၣ်သီၣ်ခူဒူဒူဖးဒူလဂၤ သီၣ်ခူဒူနံၤဂၤ အဝဲဒၣ် ပူၤလ့ ကိးဝဲဒၣ်လၢပူၤလ့ သီၣ်ခူပံၣ်လဂၤ တၢ်ကၠၢ်ကၠံလဂၤ န့ၣ် ဘ့ၣ်နီၤ သံဝဲဒၣ် ခွဲးနီၤဆံးလီၤစဲးန့ၣ် ကဲဟဲမလံၤကဒါလၢလီၤခဲ အနဲလံ ဝံၤနီၤဘၣ်သးလမီန့ၣ် ဝံၤနီၤ ကရင်လွတ်မြောက်ရေးတပ်မတော် ကရင်လွတ်မြောက်ရေးတပ်မတော် န့ၣ် KNLA ဖဲမး မ့ၢ်ဝဲဒၣ်ဟးသီၣ်မူဒူ KNLA လၢခီနီၤန့ၣ် အဝဲဒၣ်ဟးသီၣ်ဖျၢၣ်ဘၣ်ထဲးဝဲဒၣ် 15 ဂၤ ဆၢသံဆၢစးလၢအိၣ်စံးဘၣ်လီၤစဲးန့ၣ် ဘၣ်ဟးသးမီအံၤန့ၣ် ဟးသီၣ်ဒ့စၢးအဂီၢ်ဒီးထံၣ်ခီအဂီၢ် အီလဲၤသးမၢ ဒ့စၢးအဂီၢ်နီၤ မ့ၢ်သိးခမျၢၢ်လီၤလီၤအါဆကါဆဂ့ၤဘၣ် မ့ၢ်ဒ်သိးမ့ၢ်ထံၣ်ခီနီၤန့ၣ် အသံကျံၤစုၤဝဲဒၣ်န့ၣ် သီၣ်ကဲယဲၢ် မ့ၢ် ဘၣ်ထဲးဝဲဒၣ် 15 န့ၣ် မ့ၢ်ဝဲဒၣ် ကရင်လွတ်မြောက်ရေးတပ်မတော် န့ၣ် အခါယိၤဟဲက့ၤလၢကရင်လွတ်မြောက်ရေးတပ်မတော် လီၤ. မ့ၢ်ဝဲဒၣ်ဟးဖျိးခီနီထံခီ ဟးသီၣ်ဖျၢၣ် ဟးဖျိး ဟးသီၣ်ဖျၢၣ် KNLA လၢခီ ဘၣ်ထူးဘၣ်ထဲးဝဲ 15 ဂၤ စံးလီၤစဲးန့ၣ် လၢသီၣ်ပယီၤလၢခီ အဝဲဖူ နံၣ်ခမျၢၢ် အဝဲဂိၢ် အမၢလံာ်ဝဲဒၣ်ပီးတၢ် အမၢအူယ့ဆၢအူ အူယ့ဆၢဘိ အီၣ်မၢဝဲနးနးအခိၣ်ကၠိ, ဘါထုးခမျၢၣ်, ဘါထုးဝဲလဂၤစံးလီၤစဲန့ၣ်, ခမျၢၣ်ဘါထုးလဂၤနီၢ်အမဲာ်နီၢ်ဆၢလကူပျီဘၣ်န့ၣ်, က့ၤလီၤဝဲဘ့ၣ်သိးယလီၤဘ့ၣ်နီၢ်သိးယလီၤန့ၣ်, အဝဲက့ၤလၢယဖုလီၤန့ၣ် ယဒါလၢဖျၢၣ်က့ၤနီၢ်, ပိာ်သံလဲၣ်ပိာ်ဆါလဲၣ် ဘၣ်ကနီၤနီၤဖျီသဒ့ဘ့ၣ်နီၢ်သိးဟီ အိၣ်ဒီး အသ့ဝဲဒၣ်ခမျၢၣ်ဘါထုးလဂၤအမဲာ်ပသံလဲၣ်ဘ့ၣ်နီၢ်သိးန့ၣ် လၢနီၢ်သံအဝဲဆဲးမွဲဆၢဒီးဆၢယၤ အဝဲမၤန့ၢ် အဝဲတ့ၢ်အီၤလၢတကွီယလီၤဘ့ၣ်နီၢ်သိးစံးလီၤ ယက့ၤန့ၢ်ယလီၤပျါခမျၢၣ်ဘ့ၣ်နီၢ်သိးစံးလီၤ မ့ၢ်ယသံယဘါနီၢ်မွဲယါဘိ ယဂဲၤလီၤပျါခမျၢၣ်, ခမျၢၣ်ဘၣ်ကနီၤနီၤကီၢ်ပီၣ်လဲၣ်ဘၣ်လၢနီၤနီၤပီၣ်လဲၣ်လၢဘၣ်ဘ့ၣ်သိးလဂၤဒီးလဂၤန့ၣ်, နမသံ လံာ်မၤဘူၣ်ဝါသီးကဲယဲလၢဘၣ်နီၢ်, ကဲ အမလံၤကဒါအနဲယဲန့ၣ်, လၢတဝီဖူ, လၢတဝီဖူ, မၤအီၤကလၢာ်အလီအဒၣ်, လဖး, သီၣ်ပယီၤခွဲးလီၤဝဲသ့ၣ်နၤသးချံ, ဖးဒူအါအါအခိၣ်ကၠိ, ခွဲးလီၤဝဲဒၣ်, 93 ဖျၢၣ်စံးလီၤစဲ, ခမျၢၣ်လၢခီသးမဲဆၢအခိၣ်ကၠိ, ကျ့မ့ၢ်ဂၤဖိကျ့သိ ဝဲဒၣ် ဖိဝဲယလီၤစဲန့ၣ် ဖိဝဲယလီၤ, ဘါထုကဖၣ်ထဲးဝဲဟီ, ဘ့ၣ်နီၢ်သိးလီၤန့ၣ်, အနဲယဲဟီ, ခမျၢၣ်, ခမျၢၣ်မၤအီၤကလၢာ်, မၤအီၤကလၢာ်အဖၢၣ်နီၢ်န့ၣ်, အဝဲဒၣ်, သီၣ်ပယီၤခွဲးလီၤဝဲဒၣ်သ့ၣ်နၤဖးဒူ 93 ဖျၢၣ်, အဝဲဒၣ်ခမျၢၣ်သးမဲ, ခွဲးလီၤဝဲသ့ၣ်နၤဖးဒူအါအါခိၣ်ကၠိန့ၣ်, ခွဲးလီၤဝဲဒၣ်သ့ၣ်နၤဖးဒူ 93 ဖျၢၣ် အ့ၣ်ဂိၤနီၢ်န့ၣ်, အဝဲဒၣ် ခမျၢၣ်သးမဲဆၢဘါကျံဂၤဖုးမွဲ သ့ၣ်နၤဖးဒူလီၤထံနီၢ်ဘါကျံလၢန့ၣ် ကျံနီၢ်, ကျံမံကျံသူအိၣ်သူ 90 လဂၤ လၢနီၢ်သ့ၣ်ယမၤပျီတဒ့လၢပီဟီ, လၢနံၤယိ ယသီၣ်လၢသဲခီလဂၤ, လၢနီၢ်သ့ၣ် ယလံၤဖျီအဝဲဒၣ် KTP အဝဲဒၣ်အခိၣ်ကျၢၢ် အဝဲဒၣ်အဘီ အဝဲဒၣ်အ Facebook ဂီၢ်ယီၤန့ၣ် ယမုၢ်လၢ် ယဝဲၤခွါ KTP လဂၤနီၤ ယသူးခွါသဲခွါလဂၤနီၤ အလံၤ မ့ၢ်ဝဲဒၣ်ဖျၢၣ်လီၤ အဝဲ မ့ၢ်နီၤ အဝဲအိၣ်သဲခီ အဝဲ Facebook နီၤ နလံၤ အဝဲလဲၤခီနီၤ လဲၤခီဖံနီၤထံန့ၣ် လၢနီၢ်သ့ၣ် အဝဲမုၢ်လၢ်ဝဲဒၣ် အဝဲမၤမၤန့ၢ်ဝဲဒၣ် ဖျၢၣ်လူ သီၣ်ကဲၤယဲလၢခီ လီၤဘၣ်ဆကါဆဂဲၤဒူဒူလၢပၢ်နီၤ အဝဲမၤမၤန့ၢ်ဝဲဒၣ်အတၢ်အဂၤလီၤဆံၣ် မၤမၤဒုးဖူဝဲဒၣ်ကလၢာ်စံးလီၤစဲန့ၣ် အဝဲနီၤဘၣ်သဒ့မီန့ၣ် မၤမၤဒုးဖူဝဲကလၢာ်န့ၣ် အဝဲနီၤ အဝဲသ့ၣ်မ့ၢ် အဝဲမၤကလၢာ်မ့ၢ်အလီၤအဒၣ်အိၣ်စံးလီၤဖျၢၣ်လဂၤနီၤ ယဆိကမိၣ်နီၤ နသ့ၣ်မတၤဒီး ယဝဲၤခွါလဂၤနီၤ လၢ TikTok ဖိသ့ၣ် ဖျၢၣ်လံၤအါပ့ၤအဝဲဒူစံးလီၤ လၢ Facebook ဖိသ့ၣ် အဝဲတ့အီၤဂီၤဒူစံးလီၤန့ၣ် အဝဲနီၤမၤကလၢာ်အိၣ်ခိးသဲးထံၣ်ဧါ မ့ၢ်ကဲပလ့သီနီၤ သဲးပလ့သီလၢမ့ၢ်ဝဲသ့ၣ်ယါန့ၣ် ယဝဲၤခွါလဂၤန့ၣ် သ့မသ့ယါလီၤန့ၣ် အဝဲသီၣ်ကဲၤယဲဟီ အဝဲဒၣ် လူလီၤဝဲဆကါဆနးဒူဒူ လၢမၤကလၢာ်သဲးလၢဖး အဝဲမၤမၤန့ၢ်ဝဲအတၢ်အဂၤနီၤဆံၣ် အဝဲဒၣ်ယ လၢနီၢ်သ့ၣ် ယအီၣ်မၢလံာ်ချၢဒီး ဆလါ KTP KTP အခိၣ်ကျၢၢ်လူနီၤ ယမၢအဝဲနီၤသ့လံာ်ဝဲဒၣ်တၢ်မၤဟးငါန့ၣ် ဝဲယမုၢ်လၢ် ယဝဲၤခွါ KTP လဂၤနီၤ အဝဲ ယသူးခွါလဂၤ လဲၤဂဲၤလဲၤခီန Facebook နီၤ အဝဲမ့ၢ်ချၢဒ်န့ၣ် အဝဲမ့ၢ်လူဝဲဖျၢၣ်မနံၤဂၤလီၤဆံၣ်နီၤ န လဲၤခီမး Facebook ကဲဘၣ်လၢစဲန့ၣ် ယကတဲဒီပုၢ်ဝဲၢ်လၢပှၤကညီတစဲးနီၤ ယသးဖဲနီၤနီၤ မူကီၢ်န့ၣ် ယတဲပှၤကညီဝံၤန့ၣ် ယက့ၤတဲဝဲဒၣ်လၢပှိၢ်တကုာ်နီၤ ယတဲဒၣ်လၢပှိၢ်ဒီး ခါမးယက့ၤနီၣ်ဟီမးနီၤ အဝဲဒၣ်ပဒီပုၢ်ဝဲၢ်လၢသရၣ် KTP တဂၤန့ၣ် ယဟ့ၣ်လီၤယဒ့ဖိ ယကၠီတဂၤန့ၣ် အ Facebook ကီၢ်ဝံၤလံနီၤ ယမုၢ်လၢ် ယကၠီလၢ KTP တဂၤန့ၣ် KTP KTP နီၤ ယကိးမ့ၢ်တဘၣ်ဝံသးစူၤနီၤ အဝဲပျၢ်တၢ်ကစီၣ်နီၤ အဝဲဒၣ်န့ၣ် အဝဲ ယကၠီကီၢ်အိၣ်ဖဲယူၤကီၢ်တဂၤနီၤ အဝဲ ကၠီဖဲယူၤကီၢ်တဂၤန့ၣ် အဝဲကဟ့ၣ်လီၤ ကလဲၤအါနီၤ Facebook ကီၢ်လဲၤအါန့ၢ်အီၤ မ့ၢ်လီၤန့ၣ် အဝဲတဲဝဲဒၣ် သုးက့ယဲၢ်ပူၤ ပကမျၢၢ်လၢလီၤဝဲတၢ်ကီတၢ်ခဲနးနးတဖၣ်န့ၣ် လၢတၢ်ဖံးတၢ်မၤတအိၣ်ဘၣ်န့ၣ် အဝဲလိၣ်ဘၣ်အဂၤ 10 အဝဲကဟ့ၣ်ဒုးဖီၣ်တၢ်ဖံးတၢ်မၤနီၤ အဝဲဒၣ်န့ၣ် တမ့ၢ်အကဲယိၤပလံးတမ့ၢ်ဘၣ် အဖီၣ်တၢ်မၤအိၣ်ခိးယိၤ နသုကသ့ၣ်ညါလၢ TikTok သ့ၣ် အဝဲလိာ်ကွဲ TikTok သ့ၣ်အ Facebook န့ၣ် အဝဲတ့အီၣ်ကစၢ်ဂီၤအမံၤသ့ၣ်ဒိၣ် လၢ Facebook သ့ၣ်အမံၤသ့ၣ်ဒိၣ် ပှၤသ့ၣ်ညါခဲလၢာ်လီၤ ကၠီတဂၤန့ၣ်နီၤ ယမုၢ်လၢ်လၢကမျၢၢ်သ့ၣ် လၢသုးက့ယဲၢ်တၢ်ဖံးတၢ်မၤတအိၣ်ဘၣ်လၢဒိၣ်ဒိၣ်တဖၣ်န့ၣ် နသုလဲၤဆဲးကျိးဒီး န့ၣ်လီၤနီၤ ယဆိကမိၣ်လၢသရၣ် KTP ကလဲၤဆဲးကျိးန့ၢ်အီၤကန့ၢ်လီၤမးနီၤ တဲဝဲဟီဒ်အဂၤ 10 လီၤမး မ့ၢ်ပှဲၤဆံပှဲၤဂၤဒီး ပတသ့ၣ်ညါမး တဲပျးဟီဒ်အဂၤ 10 လီၤ ယဟဲတဲပျးကဲန့ၣ်နီၤ အဝဲန့ၣ်ဘၣ်ဝဲဒၣ်လၢပဒီပုၢ်ဝဲၢ်တဂၤတဂၤ တၢ်လီၤတိၢ်လီၤကးလီၤ တၢ်ဖှီၣ်တၢ်နးတၢ်ကီတၢ်ခဲန့ၣ် တဂၤဒီးတဂၤ ဒ်သိးပကမၤစၢၤလိာ်သး ဒ်သိးကသ့ ဒ်သိးကဘၣ် ပဘၣ်မၤစၢၤလိာ်သး အဃိမ့ၢ်န့ၣ် အဝဲမၤစၢၤသ့သ့ၣ် ပစံးဘျုးစံးဖှိၣ်ဖးဒိၣ်ကံနီၤ ကၠီတဂၤန့ၣ် ယစံးဘျုးစံးဖှိၣ်နၤဖးဒိၣ်ကံနီၤ နဟဲကယၤ ယလီၤယက့ၤဟ့ၣ်နၤ မ့ၢ်လီၤန့ၣ် ယနလဲၤတဲလဲၤဃုန့ၣ်လၢသုးက့ယဲၢ်န့ၣ်နီၤ ဝံသးစူၤနီၤ အဝဲဒၣ် ယဟ့ၣ်လီၤ KTP ဆိကမိၣ်ဒီး အဝဲအါလၢကျဲသုးက့ယဲၢ်တၢ်ဖံးတၢ်မၤန့ၣ် အဝဲလဲၤဃ့ဝဲကမျၢၢ်သ့ၣ်လၢန့ၣ်တဖၣ်နီၤ မ့ၢ်လီၤန့ၣ် ကမျၢၢ်လၢတၢ်ဖံးတၢ်မၤလၢတအိၣ်အနးနးတဖၣ်န့ၣ် မ့ၢ်လိၣ်အတၢ်မၤန့ၣ် အဝဲကဟ့ၣ်လီၤအတၢ်မၤနီၤ မ့ၢ်တၢ်မၤမတၤဒ်တကျၢၤဘၣ်နီၤနီၤ ဝံသး ယတၢ်ဘျုးတၢ်ဖှိၣ်ဘၣ်ယကၠီတဂၤန့ၣ်ဒိၣ်မးလီၤနီၤ ယအဲၣ်ဒိးတဲအီၤလၢကမျၢၢ်ဒီးလၢခီၣ်ဖံးတခါန့ၣ် ဂ့ၢ်ကျိၤန့ၣ် တဝဲကၠီဒုတဘၣ်နီၤ ခီၣ်ဖံးအါန့ၣ်ဒီး ခီၣ်ဖံးပှ့ၤန့ၢ်လံနီၤ, ဘၣ်လိၣ်တၢ်မၤစၢၤဒံးနီၤ, တၢ်အီၣ်တၢ်အီပှ့ၤလိၣ်ဘၣ်ဒံးနီၤ, ဘၣ်အိၣ်ခီၣ်ဖံးတပှ့ၤတမံၤနီၤတသ့ဘၣ်နီၤ, လၢပကၠီဒုပကလဲၤယဲနီၤ, သုးက့လွံၢ်သ့ၣ်အိၣ်ယဲနီၤ. ကဲ ယကတဲလၢပယီၤတကဲနီၤ, ကဲ KNU မုၢ်တြီၢ်ခရိုင် တပ်မဟာ 5 တလအတွင်း တိုက်ပွဲသတင်း အောက်တိုဘာလ 1 ရက်နေ့က 1 ရက်နေ့မှ 30 ရက်နေ့အထိ တိုက်ပွဲနေ့တိုင်းဖြစ်သလို အကြမ်းဖက်စစ်ကောင်စီတပ်များ ပြည်သူ့လုပ်ငန်း လယ်ကွက်ထဲ လယ်ကွက်ထဲမှာနော်, လယ်ကွက်ထဲ ရွာထဲအပါအဝင် နေ့တိုင်း လက်နက်ကြီး လက်နက်ငယ် ပစ်ခတ်မှုရှိသည်နော်. အဲဒါ ကောက်ကျစ်ရုံမှာ မင်းအောင်လှိုင် ခွေသရောင်းစားနော်. နှစ် အောက်တိုဘာလ 1 ရက်နေ့မှ 30 ရက်နေ့ထိ 2021 10 လပိုင်း တစ်လအတွင်း အကြမ်းဖက်စစ်ကောင်စီနဲ့ ကရင်လွတ်မြောက်ရေးတပ်မတော် KNLA အကြား တိုက်ပွဲပေါင်း 204 ကြိမ် ဖြစ်ခဲ့ပြီး အကြမ်းဖက်စစ်ကောင်စီဘက်မှ 93 ယောက်သေဆုံးပြီး 96 ယောက် ဒဏ်ရာရရှိခဲ့ပါသည်နဲ့. ကဲ ပြောကြတော့ တိုင်းရင်းသားညီအစ်ကိုမောင်နှမအားလုံးနော်, နင်တို့ထင်တာ ကျွန်တော်တို့ ကရင်ဘက်မှာ ငြိမ်တာ မငြိမ်ဘူးနော်. တပ်မဟာ 5 နော်, အောက်တိုဘာလ 1 ရက်နေ့မှ 30 ရက်ထိ 2021 တစ်လအတွင်း အကြမ်းဖက်စစ်ကောင်စီနဲ့ ကရင်လွတ်မြောက်ရေးတပ်မတော် KNLA အကြား တိုက်ပွဲပေါင်း 204 ကြိမ် ဖြစ်ခဲ့ပြီး အကြမ်းဖက်စစ်ကောင်စီဘက်မှ 93 ယောက် သေဆုံးပြီး 96 ယောက် ဒဏ်ရာရရှိခဲ့ပါသည်. ကျွန်တော်တို့ တိုင်းရင်းသားတချို့လည်း စာမတတ်လည်းရှိတယ်နော်. ကျွန်တော်တို့ အဲ့လောက်ထိ ကျွန်တော်က စာမတတ်ဘူး, တတ်နိုင်ဘက်က ကြိုးစားပြီးလည်း ပြောပြပေးတယ်နော်. ကဲ နောက်တစ်ခု နံပါတ် 3 စစ်ကောင်စီမြင်း 11 ကောင်သေ နှစ်ကောင်ဒဏ်ရာရ ကားနှစ်စီးပျက်စီးခဲ့သည်. စစ်ကောင်စီသေဆုံးထဲမှာ ဗိုလ်မှူးကြီးတစ်ယောက်သေ ဗိုလ်မှူးကြီးတစ်ယောက် ပါဝင်ခဲ့ပါသည်, ပါဝင်ခဲ့ပါသည်. ဗိုလ်ကြီးနှစ်ယောက်, ဗိုလ်ကြီးနှစ်ယောက်, ဗိုလ်လေးတစ်ယောက်နှင့် ဗိုလ်လေးတစ်ယောက်နှင့် တပ်ကြပ်ကြီးတစ်ယောက် သေဆုံးခဲ့ပါသည်နဲ့. ပြောကြတော့ တိုင်းရင်းသားညီအစ်ကိုမောင်နှမအားလုံးနော်, အဲ 36 ယောက်, 96 ယောက်ထဲမှာနော်, သူတို့သေရတယ်နော်, တစ်လအတွင်းပဲနော်, တပ်မဟာ 5 တစ်လအတွင်းပဲ. ကြည့်လိုက်ပါလား, စစ်ကောင်စီမြင်း 11 ကောင်သေနော်, စစ်ကောင်စီမြင်း 11 ကောင် သေဆုံးခဲ့ပါသည်. နှစ်ကောင်ဒဏ်ရာရပြီး ကားနှစ်စီးပျက်စီးခဲ့ပါသည်. စစ်ကောင်စီသေဆုံးထဲမှာ ဗိုလ်မှူးကြီးတစ်ယောက်, ဗိုလ်ကြီးနှစ်ယောက်, ဗိုလ်လေးတစ်ယောက်, တပ်ကြပ်ကြီးတစ်ယောက် သေဆုံးခဲ့ပါသည်. ပြောကြတော့ တိုင်းရင်းသားညီအစ်ကိုမောင်နှမလို့ ပြောနော်, ပြောတယ်နော်. ကျွန်တော် နောက်တစ်ခု ထပ်သွားမယ်. ဒီခုက စိတ်နည်းနည်းမကောင်းဘူးနော်. တပ်မဟာ 5 ကရင်လွတ်မြောက်ရေးတပ်မတော် KNLA ဘက်မှ 15 ယောက် ဒဏ်ရာရခဲ့ပါသည်. ကျွန်တော်တို့တိုင်းရင်းသား, ကျွန်တော်တို့ ကရင်လွတ်မြောက်ရေး KNLA ဘက်မှ 15 ယောက် ဒဏ်ရာရသည်, သေဆုံးမရှိပါဘူးနော်. အကြမ်းဖက်စစ်ကောင်စီဘက်မှ ပြည်သူ့အဓမ္မ ပေါ်တာခံ ဆင်းမှုကြောင့် ပြည်သူတစ်ဦး ဒဏ်ရာရခဲ့ပါသည်. အဝဲ ကျွန်တော်တို့ အဲ့မှာနော်, တွေ့တယ်နော်, စစ်ကောင်စီ ကောက်ကျစ်ရုံမှာ တွေ့တယ်နော်. အကြမ်းဖက်စစ်ကောင်စီ ကျွန်တော်တို့ ပြည်သူမှာ အဓမ္မခေါ်ပြီးတော့ ပေါ်တာဆွဲပြီးတော့ ခိုင်းတယ်နော်, ကျွန်တော်တို့ ပြည်သူတစ်ယောက် ဒဏ်ရာရခဲ့ပါသည်. ကဲ နံပါတ် 5 အဲ 2021 10 လပိုင်း ပြည်သူ့လုပ်ငန်း လယ်ကွက်ထဲမှာ အကြမ်းဖက်စစ်ကောင်စီတပ်များ လက်နက်ကြီး 93 လုံး ပစ်ခတ်ကြသည်. ပြည်သူများ ကြောက်လန့်ပြီး စိုးရိမ်မှုနှင့် အသက်ရှင်နေထိုင်ခဲ့ကြရပါသည်. ကျွန်တော်တို့ အဲ့မှာ ကျွန်တော်တို့တိုင်း ကျွန်တော်တို့ကရင်တွေ ကြောက်လန့်ပြီးတော့ အဲ့မှာ ပုန်းရှောင်ပြီးတော့ အဲ့မှာ အသက်သေဆုံးမှုမရှိဘူး, လွတ်မြောက်ပြေးတဲ့အခါမှာ အဲ့ဒီ ကင်းကင်းနဲ့ ပြေးပါတယ်နော်. အဲ့လောက်ပဲနော်, အဲ့လောက်ပဲ လာပြောပြတယ်နော်. ကျွန်တော်တို့ တိုင်းရင်းသားညီအစ်ကိုမောင်နှမအားလုံးနော်, ကျွန်တော်လည်း နည်းနည်းပါးပါးပဲ, ကျွန်တော်လည်း ကျောင်းမတက်ဖူးဘူး, စာတစ်ခါမှ မသင်ဖူးဘူး. ကျွန်တော်တတ်နိုင်ဘက်က ကျွန်တော်ကြိုးစားပြီးတော့ ဖတ်ပြပေးတယ်။ ကျွန်တော်တို့ တချို့ ကျွန်တော်တို့ တိုင်းရင်းသားညီကိုမောင်နှမလည်း စာမတတ်လည်းရှိတယ်။ စာမတတ်အောင် ကျွန်တော်တို့ ဒီအသံအမှန်တရားကို ဖော်ပြလည်း ဖော်ထုတ်ပေးတယ်။ အဲ့မှာ နားထောင် နင်တို့ နားလည်မှာပါနော်။ အဲ့လောက်ပဲ ပြောပြမယ်နော်။ မြန်မာ အဲ့လောက်ပဲ ပြောပြတယ်နော်။ နင်တို့ တွေ့တယ်နော်။ အဲ့လောက်ထိ သေတယ်။ တစ်လအတွင်းပဲ အဲ့မှာ တပ်မဟာ 1၊ တပ်မဟာ 2၊ တပ်မဟာ 3၊ တပ်မဟာ 4၊ တပ်မဟာ 6 အဲ့မှာ မပါသေးဘူး။ တပ်မဟာ 9 လည်း မပါသေးဘူး။ တပ်မဟာ 5 တစ်ခုပဲ။ တခြားတိုင်းရင်းသား လွတ်မြောက်နယ်မြေ၊ တခြားတိုင်းရင်းသား လက်နက်ကိုင်၊ တခြားတိုင်းရင်းသား နယ်မြေမှာလည်း မပါသေးဘူး။ အဲ့ တပ်မဟာ 5 တစ်ခုပဲ ရှိသေးတယ်။ သူတို့ တစ်လအတွင်းမှာ သေတာ 93 ယောက်၊ ဒဏ်ရာရတာ 96 ယောက်၊ သူတို့ မြင်းသေတာ 11 ကောင်၊ ပြီးတော့ သူတို့ မြင်းဒဏ်ရာရတာ တစ်ကောင်၊ ပြီးတော့ သူတို့ ကားနှစ်စီး ပျက်စီးတယ်၊ ပြီးတော့ သူတို့ ဗိုလ်မှူးကြီး တစ်ယောက် သေတယ်၊ တစ်ယောက်၊ ဗိုလ်ကြီး နှစ်ယောက်၊ ဗိုလ်လေး တစ်ယောက်၊ တပ်ကြပ်ကြီး တစ်ယောက်။ ကဲ အဲ့ ငါးယောက်ထဲမှာ မဲသွားနှိုက်ကြတော့ မဲနှိုက်တဲ့လူ ရှိပြီးသားပဲ၊ မပူနဲ့။ အဲ့ 96 ယောက်၊ ဒဏ်ရာရ 96 ယောက်ထဲမှာ၊ သေတာ 93 ယောက်ထဲမှာ နင်တို့ အဲ့မှာ လိမ့်လိုက်တော့ မဟုတ်လား။ လိမ့်လိုက်တော့ အဲ့မှာ အေးတယ် မဟုတ်လား။ များများသေ များများကောင်းတယ်နော်။ ပျော်ကြလား ကျွန်တော်တို့ တိုင်းရင်းသား ညီကိုမောင်နှမအားလုံး။ အားလုံး ပျော်မှာလို့ ထင်ပါတယ်နော်။ ကဲ ဒီလောက်ပဲ လာပြောမယ်။ ကျွန်တော် အလုပ်သွားမယ်နော်။ နည်းနည်း ပြောပြမယ်နော်။ ကျွန်တော်တို့ တိုင်းရင်းသား ညီကိုမောင်နှမအားလုံး အလှူခံတယ်၊ အလှူလက်ခံတယ်၊ အလှူလိုအပ်တယ်နော်။ အများကြီး ထောက်ပံ့ရင်နော်။ ကျွန်တော်တို့ တိုင်းရင်းသား ညီကိုမောင်နှမအားလုံး ကိုယ်ကိုးကွယ်တဲ့ ဘာသာကို ပိုက်ဆံမတတ်နိုင်တော့မှ စားဝတ်နေရေး မတတ်နိုင်၊ ကိုယ်ကိုးကွယ်တဲ့ ဘာသာကို အမှန်တရား ရပ်တည်တယ်၊ အမှန်တရားဘက်မှာ အားပေးတဲ့လူ၊ အမှန်တရားဘက်မှာ ထောက်ခံတဲ့လူ၊ အမှန်တရားဘက်မှာ တိုက်ပွဲဝင်တဲ့ တိုင်းရင်းသားလက်နက်ကိုင် PDF, TSS, NUG အကုန်လုံး၊ ကျွန်တော်တို့ အကုန်လုံး ပြီးတော့ လက်တွဲ ဆုတောင်းစကား ဆုတောင်းပေးကြပါနော်။ အိၣ်ဆူၣ်လီၤစဲးဖျိဖိ စီၤဖိကိးဂၤဒဲး ဆူၣ်တိၢ်ရ့ၣ်သီဖျိကဲဘၣ်လၢကိးဂၤဒဲးစဲးန့ၣ် အဖျိဖိ နသ့ဆီၣ်ထွဲမၤစၢၤလၢပၢၢ်ဆီၣ်အံၤလၢန့ၣ်ဘၣ် ဆီၣ်ထွဲမၤစၢၤလၢဆီအီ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 လၢန့ၣ်ဘၣ် ဆီၣ်ထွဲမၤစၢၤလၢဆီဘၢဆီဘါ ဆူၣ်တိၢ်ရ့ၣ်ကဲဘၣ်လၢအသံကိးဂၤဒဲးစဲးန့ၣ် ပဒီပုၢ်ဝဲၢ် ပုၢ်ဝဲၢ်နီၢ်ကၠီသရၣ်သမါ ဖံဖုမုၢ်ဂၢ်ဖါတံၢ် မုၢ်ဂၢ်ဖါတံၢ်နီၤ ကီၢ်ပူၤကီၢ်ချၢကိးဒံကိးဂၤဒဲး ဝဲဒၣ်လၢ ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ်နီၤ ပှၤကညီမုၢ်နွံမုၢ်န့ၣ်နီၤ တမ့ၢ် ယအဲၣ်ဒိးတဲတမ့ၢ်ဟဲသဲး ယဟဲဆူၣ်တီန့ၢ်နသုနီၤ မ့ၢ်ဝဲဒၣ်ပဆီၣ်ထွဲမၤစၢၤပသုးမုၢ်ဒိၣ် မ့ၢ်တန့ၢ်ဘၣ်နာ်က့ ဆီၣ်ထွဲမၤစၢၤကျိၣ်ဖိစ့ဖိ မ့ၢ်န့ၢ်အဆီၣ်ထွဲမၤစၢၤတၢ်အီၣ်တၢ်အီတၢ်အီၣ်တၢ်အီ မ့ၢ်တန့ၢ်အဆီၣ်ထွဲမၤစၢၤလၢ အဝဲဒၣ်တၢ်ထုကဖၣ်သၣ်ကမီၤနီၤ တဂၤလၢနာ်အီၣ်တၢ်ဘူၣ်တၢ်ဘါ ပှၤကညီမုၢ်နွံမုၢ်န့ၣ်နီၤ ပှၤကညီမုၢ်နွံမုၢ်န့ၣ် ဆူၣ်တီန့ၢ်ကဲဘၣ်လၢပသုးမုၢ်ဒိၣ်ကဲဘၣ်လၢကိးဒံကိးဒဲးလၢတက့ၢ် ကဲယဲဒၣ်န့ၣ် ယကဆူၣ်တီန့ၢ်ယသုးမုၢ်ဒိၣ်နီၤ ယသုးမုၢ်ဒိၣ်ကီၢ်သူလ့ၤ ယခိၣ်နၢ်ဆၢထၢၣ်တၢ်မ့ၢ်တၢ်တီ သူၣ်ဒူသးဒူ သူၣ်ဆူၣ်သးဆူၣ် သူၣ်ဘီၣ်သးဘီၣ် သူၣ်ကၢ်သးကၢ်နီၤ လဲၤတၢ်မဲာ်ညါ ပူၤဒၣ်တၢ်ဖှီၣ်တၢ်နးပူၤ မ့ၢ်လီၤန့ၣ် ပူၤဒၣ်တၢ်ဖှီၣ်တၢ်နးပူၤ တၢ်ကီတၢ်ခဲ ပူၤဒၣ်တၢ်ခိၣ်ဆူၣ်ခိၣ်နၢ် ပူၤဒၣ်ဝဲကျိချံပှၤသၣ် ထံကစၢ်သ့ၣ်ကစၢ် ဝါကစၢ် ဟံၣ်ကစၢ် ဃီကစၢ် နီၢ်ခိနီၢ်သး နီၢ်ကီနၢ်မၠၣ်န့ၣ် ကွၢ်ထွဲနသုကိးမုၢ်စ့ၢ်ကိးမုၢ် ဟးကဲဝဲလၢကိးဒံကိးဟါလၢ်လၢတက့ၢ်. မ့ၢ်လီၤန့ၣ် ဖယါတယါကွၢ်ထွဲနသုဘၣ်လၢ်တက့ၢ်. မ့ၢ်လီၤန့ၣ် ယွၤဆိၣ်ဂ့ၤသု ယွၤကွၢ်ထွဲ ယွၤအိၣ်ဒီးနသု ပူၤဒုၣ်ပူၤဒါမၤန့ၢ်အီၣ်ကဲ လိၣ်ဘၣ်လီၤကီလၢထီၣ်ပှဲၤထီၣ်ဘၣ်လၢ်တက့ၢ်. ယွၤဆိၣ်ဂ့ၤသု ယွၤကွၢ်ထွဲသုနီၤ. မ့ၢ်လီၤန့ၣ် မၤန့ၢ်ပကီၢ်သူလ့ၤဖျဲၣ်ဖျဲၣ်ချ့ချ့ဘၣ်လၢ်တက့ၢ်. ပက့ၤထံၣ်လၢအသးလၢပကီၢ်သူလ့ၤနီၤ. ယအဲၣ်ဒိးတဲလီၤဒီးယပှၤကလုာ် အိၣ်မုၢ်နွံမုၢ် အိၣ်ကီၢ်ပူၤကီၢ်ချၢ အိၣ်ယိၤကီၢ် အိၣ်လၢကီၢ် ထံဂၤကီၢ်ဂၤကိးဒံကိးဂၤဒဲးနီၤ ဆၢထၢၣ်တၢ်မ့ၢ်တၢ်တီတဖၣ်န့ၣ်နီၤ ယကဆူၣ်တီန့ၢ်အဂီၢ် မၤစၢၤအီၤလၢယအိၣ်မ့ၢ်ဂ့ၤ မၤစၢၤအီၤပှၤအိၣ်မ့ၢ်ဂ့ၤနီၤ. ပူၤဒၣ်တၢ်ဖှီၣ်တၢ်နး ပူၤတၢ်ကီတၢ်ခဲ ပူၤတၢ်ခိၣ်ဆူၣ်ခိၣ်နၢ် ပူၤတၢ်ကျိချံပှၤသၣ် ပူၤဒၣ်ဝဲတၢ်ဆူးတၢ်ဆါ ပူၤဝဲတၢ်အၢတၢ်သီနီၤ. မ့ၢ်လီၤန့ၣ်နီၤ မ့ၢ်လီၤန့ၣ် ထံကစၢ်သ့ၣ် မ့ၢ်လီၤန့ၣ်နီၤ ဒ်သိးသုသူၣ်အိၣ်သးအိၣ်လိၣ်ဘၣ်လီၤကီလၢထီၣ်ပှဲၤထီၣ်ဘၣ်လၢ်တက့ၢ်. မ့ၢ်လီၤန့ၣ်နီၤ မ့ၢ်လီၤ ယွၤဆိၣ်ဂ့ၤသု ယွၤကွၢ်ထွဲသု ယွၤအိၣ်ဒီးနသု ဖယါတယါသးကကွၢ်ထွဲသုဘၣ်လၢ်တက့ၢ်နီၤ. ယဆူၣ်တီသုကန့ၣ်လီၤ ယကဘၣ်လဲၤတၢ်မၤလီၤနီၤ. ဝဲဒၣ်ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ ဝဲဒၣ် ပူၤဒုၣ်ပူၤဒါမၤန့ၢ်အီၣ်ကဲ ယွၤဆိၣ်ဂ့ၤသု ဟါလၢဂ့ၤ ပက့ၤထံၣ်လိာ်သးလၢ ပကီၢ်သူလ့ၤ အရေးတော်ပုံ အောင်ရမည် အရေးတော်ပုံ အောင်ရမည် Bye bye.